နၤလၢအဂ့ၤ နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢအမဲရကၤအတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ด่วน อิสราเอลเด็ดหัว อาลี เรซา ตังซีรี ผู้บัญชาการกองทัพเรืออิหร่าน အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ် ဂ့ၢ်ဝီအူအတၢ်ကစီၣ် အံၣ်စရ့လးမၤသံကွံာ်ဝဲဒၣ် အံရၣ် IRGC အသုးခိၣ်ဖးဒိၣ် ဘၣ်ဃးဒီးထံသုးတဂၤ အမံၤလၢ อาลี เรซา ตังซีรี န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 26 သၢ 2026 ဖဲဟါခီလီၤ 6 နၣ်ရံၣ် 3 ပနံးန့ၣ်လီၤ. လွဲၢ်အါထီၣ်တဂၤကဒီးလံ ပှၤတဂၤတၢ်အံၤ မၤယံာ်ယံာ်သံလၢာ်နီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် လၢယွၤနီၣ်ထိၣ်ဖဲမုၢ်ဟါလီၤ 5 နၣ်ရံၣ် 39 ပနံး ဖဲတၢ်တနံၤညါအံၤ ဖဲလါထီၣ် 26 သီ သၢ 2026 န့ၣ် အံၣ်စရ့လးတၢ်ဒီသဒၢဝဲၤကျိၤခိၣ်အမံၤလၢ Israel Katz အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲ การโจมตีทางอากาศของอิสราเอล ได้สังหาร อาลี เรซา ตังซีรี ผู้บัญชาการกองทัพเรือพิทักษ์ปฏิวัติอิหร่าน အဝဲပာ်ဖျါထီၣ်တဲဝဲဒၣ်လၢ အံၣ်စရ့လးသူဝဲဒၣ်ကလံၤကျါတၢ်ဒုးဖဲတနံၤညါအံၤန့ၣ်ဒီး လဲၤဘၣ်သံဝဲဒၣ် อาลี เรซา ตังซีรี မ့ၢ်ဝဲဒၣ်ထံသုးခိၣ်ကျၢၢ် လၢအဝဲဒၣ်တၢ်ဒီသဒၢအံရၣ် အံၣ်စလါမ်တၢ်ဒီသဒၢအံရၣ် အထံသုးခိၣ်ဖးဒိၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ เมื่อคืนที่ผ่านมา ในปฏิบัติการที่แม่นยำและร้ายแรง กองทัพอิสราเอลได้กำจัดผู้บัญชาการกองทัพเรือพิทักษ์ปฏิวัติ ตังซีรี พร้อมกับเจ้าหน้าที่ระดับสูงของกองบัญชาการกองทัพเรือ คัตซ์กล่าวในแถลงการณ์ทางวิดีโอ အဝဲစံးအါထီၣ်ကဒီးဝဲတဲဝဲဒၣ် အတၢ်ဟူးတၢ်ဂဲၤတခါအံၤလၢမနၤလံ တဲဝဲဒၣ်ဖဲမနၤန့ၣ်ဒီး အံၣ်စရ့လးသူဝဲဒၣ်ကလံၤကျါ တၢ်ဒုးန့ၣ် လဲၤခးလီၤဝဲဒၣ်ကျိဖးဒိၣ်ချံလၢအဒိၣ်လၢအဆူၣ် ဒီးလၢအဘျၢ ဖဲန့ၣ်န့ၣ်ဒီး တဲဝဲဒၣ်လၢဘၣ်သံဝဲဒၣ် ထံသုးခိၣ်ဖးဒိၣ် ตังซีรี ဃုာ်ဒီးပှၤဘၣ်မူဘၣ်ဒါလၢအဒိၣ်ထီဖဲန့ၣ်န့ၣ် တဘျုးဂၤညါ အဝဲန့ၣ် Israel Katz အဝဲပာ်ဖျါထီၣ်ဝဲဒၣ် လၢ video အပူၤန့ၣ်လီၤ. ဝံၤဘျီအဝဲကွဲးကဒီးဝဲဒၣ် တဲဝဲ ใช้ผู้รับผิดชอบโดยตรงต่อปฏิบัติการก่อการร้าย ในการวางทุ่นระเบิดและปิดกั้นช่องแคบฮอร์มุซ สำหรับการเดินเรือ ถูกระเบิดและกำจัดไปแล้ว တဲဝဲဒၣ် อาลี เรซา ตังซีรี တဂၤအံၤန့ၣ် မ့ၢ်ပှၤလၢအိၣ်ဒီးမူဒါလိၤလိၤ လၢပံးဃာ်ဝဲဒၣ် ဟီၣ်မူၣ်အတၢ်လီၤကတံၢ် တတီၤန့ၣ် ဒီးမ့ၢ်စ့ၢ်ကီးဝဲဒၣ်ပှၤတဂၤလၢလဲၤပာ်လီၤဝဲဒၣ်မ့ၣ်ပိၢ်လၢထံလာ် ဒ်သိးဒီးကဘီထံသ့ၣ်တဖၣ်စံၣ်ထီၣ်စံၣ်လီၤဝဲ ကကဲထီၣ်တၢ်ကီတၢ်ခဲအဂီၢ်န့ၣ်လီၤ. ဘၣ်ဆၣ်ခါခါအံၤ ပှၤဝဲန့ၣ် ဘၣ်တၢ်မၤသံကွံာ်အီၤလံ အဝဲန့ၣ် အံၣ်စရ့လး ပာ်ဖျါထီၣ်ဝဲဒၣ် ဝံၤဘျီန့ၣ်ဒီးကွဲးကဒီးဝဲဒၣ် တဲဝဲ นับตั้งแต่เริ่มการโจมตีร่วมกันระหว่างสหรัฐและอิสราเอล อิหร่าน เมื่อวันที่ 28 กุมภา 2569 อิสราเอลได้ประกาศสังหารเจ้าหน้าที่ระดับสูงของอิหร่านหลายคน รวมถึงผู้นำสูงสุดอาลี คาเมเนอี และหัวหน้าฝ่ายความมั่นคงผู้ทรงอิทธิพลของสาธารณรัฐอิสลาม อาลี ลาริจานี တဲဝဲဒၣ်စးထီၣ်လၢအမဲရကၤဒီးအံၣ်စရ့လးပာ်ဖှိၣ်ထီၣ်သးလဲၤခးဝဲဒၣ်အံရၣ် ဖဲလါဖ့ၤဘြူၤအါရံၤ 28 သီ တၢ်တနံၣ်ညါအံၤန့ၣ်ဒီး တဲဝဲဒၣ်လၢအံၣ်စရ့လးမၤသံကွံာ်ဝဲဒၣ်အံရၣ် အခိၣ်အနၢ်တဘျုးဂၤ ပၣ်ဃုာ်ဒီးအယၤတိလၤ အါလံ ခါမ့န့အံ ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးပှၤဒိၣ်စိဒိၣ်ကမီၤဖးဒိၣ်တဂၤ အါလံ လါရံကၠါနံ စ့ၢ်ကီးန့ၣ်လီၤ. ကွဲးဝဲဒၣ်ဆူမဲာ်ညါ ในช่วงไม่กี่วันที่ผ่านมา กองกำลังอิสราเอลได้โจมตีเป้าหมายทางเรือของอิหร่านหลายครั้ง တဲဝဲဒၣ်ဖဲအပူၤကွံာ်စှၤသီအံၤန့ၣ် အံၣ်စရ့လးသနာ်က့ ဟူးဂဲၤဝဲဒၣ်လၢ ထံဖီခိၣ် ခးဝဲဒၣ်အံရၣ် အကဘီထံတဘျုးဘျီညါ ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ် สัปดาห์ที่แล้ว การโจมตีทางอากาศของอิสราเอลได้ทำลายเรือรบของอิหร่านหลายลำในทะเลแคสเปียน รวมถึงเรือที่ติดตั้งขีปนาวุธ เรือสนับสนุน และเรือลาดตระเวน ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်ဖဲနွံဖဲအပူၤကွံာ်န့ၣ်ဒီး အံၣ်စရ့လးဟူးဂဲၤဝဲဒၣ်လၢကလံၤကျါ မၤဟးဂီၤဝဲဒၣ် Iran အကဘီထံ ဒုးသုးသ့ၣ်တဖၣ်လၢ Caspian အပီၣ်လဲၣ်ပူၤ တၢ်န့ၣ်ဟးပာ်လီၤဝဲတကုၢ်က့ၤလီၤနီၤ. ဝံၤဘျီန့ၣ်ဒီး မၤဟးဂီၤစ့ၢ်ကီးဝဲဒၣ် ချံလၢအထီထီၣ်ဃာ်ဝဲဒၣ်မျိာ်သၣ်လၢကခးဝဲဒၣ် လၢမုၢ်ထီၣ်ခၢၣ်သးထံကီၢ်သ့ၣ်တဖၣ်န့ၣ် ဝံၤဘျီန့ၣ် ချံလၢအဆီၣ်ထွဲမၤစၢၤလၢတၢ်ဒုးတၢ်ယၤအပူၤ ဒီးချံလၢအဟးဆှၣ်တၢ်သ့ၣ်တဖၣ်န့ၣ်လီၤ. အံၣ်စရ့လးပာ်ဖျါဝဲ တဲဝဲဒၣ်ဒွံကွံာ်ဝဲဒၣ် တစှၤလံဘၣ်နီၤ. ဘၣ်ဒီးပှၤ Iran န့ၣ်ဒုး ဘၣ်ဒီးအတၢ်စုကဝဲၤ ကပာ်ဖှိၣ်ဃာ်ဝဲဒၣ်ကအိၣ်ဃာ်ဃ့က့ၤလီၤ ယဆိကမိၣ် ပှၤခးဟးဂီၤကွံာ်အတၢ်လဲၣ်ကိပျၢ်လံနာ်က့န့ၣ် အတၢ်န့ၣ်လီၤစှၤသနာ်က့အဂံၢ်အဘါဆူၣ်ဒံး အဝဲန့ၣ်ဒီးမ့ၢ်ဝဲဒၣ် အံၣ်စရ့လးအတၢ်ပာ်ဖျါ ဘၣ်ဆၣ်သနာ်က့ဒီး ဒ်သိးလၢကလီၤတံၢ်လီၤဆဲးအဂီၢ်န့ၣ် ပဘၣ်အိၣ်ခိးကဒီးလၢ Iran တကပၤ အဝဲထီၣ် confirm ဝဲ မ့မ့ၢ်လၢ Iran ဒုး အါတက့ၢ်လၢတကးကီးဘၣ်နီၤ ပှၤမ့ၢ်သံဒီးအဝဲတဲလၢသံလီၤ. အဃိသတးဒီးန့ၣ်ဒီး ပဘၣ်အိၣ်ခိးကွၢ်ကဒီးလၢ Iran တကပၤ မ့ၢ်အဝဲကဟဲထီၣ် confirm ဝဲဒၣ်လၢ Alireza Tangsiri တဂၤအံၤ အသံနီၢ်ကီၢ်လံဧါန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.